ဂီၤလၢအဂ့ၤ, ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, အဝဲဒၣ်တဂီၤညါ ယကပာ်ဖျါထီၣ်ဆိလၢတၢ်ကစီၣ်နီၤ, မ့မ့ၢ်လၢကျိၣ်စ့အတၢ်ပာ်ဖျါန့ၣ်နီၤ ပှၤဆှၢဃီၤစ့ဒုးအိၣ်ခံဂၤနီၤ, ဘၣ်ဆၣ်နာ်က့ဒီးတနံၤညါအံၤ ဟဲပၢၢ်ထီၣ်ကဒီး အိၣ်ကဒီးခံဂၤ အဃိသတးန့ၣ်ဒီး ယဆိကမိၣ်လၢယကလဲၤထုးထီၣ်ကွံာ်တၢ်ခံဂၤအံၤ တနံၤညါမ့ၢ်ဝံၤမးဒီး ယကပာ်ဖျါထီၣ်လိာ်တဘျီဃီနီၤ, အဃိသတးဒီးပှၤလၢအဆှၢဃီၤစ့လၢတၢ်မဲာ်ညါခံဂၤနီၤ ဝံသးစူၤနီၤ အိၣ်ခိးပာ်စၢၤနီၤ, စ့ဒုးအိၣ်လၢယစုပူၤခဲလၢာ်လံနီၤ, ဝံသးစူၤလီၤ. ကဲ လဲၤဆိလၢတၢ်ကစီၣ်နီၤ, အဝဲဒၣ်တၢ်ကစီၣ်န့ၣ် ယမၢဝဲဒၣ်ယတံၤသကိးနီၤ အိၣ်လၢကီၢ်အမဲရကၤတဂၤနီၤ, အဝဲမၢဃုသ့ၣ်ညါန့ၢ်ကွၢ်ယၤမ့ၢ်လီၤတံၢ်လီၤဆဲးဘၣ်ဃးဒီး အဝဲဒၣ် ဗျူဟာ နီၤ အကစီၣ်တစဲးဖိ ဘၣ်မနုၤအဃိသတးလဲၣ် ပနၢ်ဟူလၢပှၤတနီၤနီၤတဲဝဲ နီၤ ပှၤတီသံကွံာ်အီၤဝံၤလံနီၤ, အဃိသတးဒီးန့ၣ်ဒီး တၢ်ဂ့ၢ်တၢ်ကျိၤတခါအံၤဒီး မၤသးဒ်လဲၣ်ဒုး အဝဲဒၣ်ဃုသ့ၣ်ညါန့ၢ်ယၤလံနီၤ, ဃုသ့ၣ်ညါန့ၢ်ယၤလံ. တၢ်ကစီၣ်န့ၣ်ဒီး ပယီၤအတၢ်ကစီၣ်ကွဲးလီၤဝဲဒၣ်နီၤ, ကွဲးလီၤဝဲဒၣ်အဃိသတးဒီးန့ၣ်ဒီး မၤသးဒ်လဲၣ်ဒ်လဲၣ်ဃီန့ၣ်ဒီး ပကလဲၤကွၢ်သကိးနီၤ. အဝဲတၢ်ကစီၣ်အခိၣ်တီန့ၣ် ကွဲးဝဲဒၣ်ဒ်အံၤ, ပှၤသးဝံၣ်တၢ်ဖိ ဗျူဟာ ဘၣ်ထုးဖျါထီၣ်အီၤ, အခီပညီန့ၣ် တၢ်ထုးဖျါထီၣ်အီၤ လၢဃိာ်ပူၤန့ၣ် အခီပညီဘၣ်တၢ်ထုးဖျါထီၣ်အီၤ, အဝဲန့ၣ်မ့ၢ်ဝဲဒၣ် တၢ်ကစီၣ် ခိၣ်တီလၢကွဲးလီၤဝဲဒၣ်ဒ်န့ၣ်, မ့ၢ်လၢတၢ်ထုးဖျါထီၣ်အီၤဒီး ယဆိကမိၣ်သးလၢတမ့ၢ်လၢကသံဒံးဘၣ် ယဆိကမိၣ်ဒ်န့ၣ်မး. တၢ်ကစီၣ်န့ၣ် အဝဲဒၣ်ဟံးန့ၢ်ဝဲဒၣ်လၢ အံယဝတီ ဖဲလါမ့ၤ 29 သီ, တနံၤညါဃီန့ၣ်ဒီး လါကၠူၤထီၣ် 1 သီလံ, နီၢ်ကီၢ်န့ၣ် ကွဲးန့ၢ်လၢမဟါလံ ဘၣ်ဆၣ်နာ်က့ဒီးန့ၣ်ဒီး အဝဲဒၣ် ယတတဲလီၤဘၣ်ဒံးဘၣ်, ယတဲလီၤက့ၤလၢတနံၤညါအံၤ, အံယဝတီ လါမ့ၤ 29 သီ, 2023, တၢ်ဂ့ၢ်တိခိၣ်တထံၣ်န့ၣ် အဝဲကွဲးဝဲဒၣ်ဒ်အံၤ, ဘၣ်ထွဲဘၣ်ဃးဒီး လီမ့ၣ်အူတဟဲဘၣ်ဆၢဘၣ်ကတီၢ်ဘၣ်ယံာ်တလၢအဃိ ပှၤသးဝံၣ်တၢ်ဖိ ဗျူဟာ ပဲာ်ထံနီၤဖးဝဲ ပှၤဂုာ်န့ဆူၣ်တၢ်စိတၢ်ကမီၤ သုးမီၤစိရိၤခိၣ် ဒီးလီမ့ၣ်ဝဲၤကျိၤခိၣ်ပျီပျီရှဲရှဲ ဆၢတ့ကလးအဃိ ဘၣ်တၢ်ဖီၣ်အီၤ ဒီးမၤဆါပယွဲအီၤန့ၣ်လီၤ. ဒီးလါမ့ၤ 29 သီဂီၤခီန့ၣ် တၢ်ထုးဖျါထီၣ်အီၤဖဲ ကလံၤစိးတကိၤ စံၣ်ညီၣ်ကွီၢ် အတကိၤ ဝံသးစူၤ တကိၤန့ၣ် စံၣ်ညီၣ်ကွီၢ်ရူ လၢကကွဲးလီၤမံၤ ကွဲးလီၤသး ဒီးတၢ်ကဟံးအီၤ တၢ်ကမၣ်မနုၤလဲၣ် တၢ်ကဒုးဃာ်အီၤဆံးယံာ်လဲၣ်န့ၣ်လီၤ, ဆံးယံာ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တိခိၣ်တထံၣ် ဒီးဒ်သိးဒီးပသ့ၣ်ညါအသိးလီၤ. အဝဲအဂ့ၢ်အကျိၤန့ၣ် ယိၤအတၢ်ကစီၣ်ကွဲးလီၤဝဲဒၣ်စ့ၢ်ကီး လၢအဂုၤအဂၤဖဲတိခိၣ်န့ၣ် ယဟံးန့ၢ်ဝဲဒၣ်လၢဘီကီးငါဝ်လၢ ဖဲန့ၣ်အခါန့ၣ်ဒီး ကွဲးဝဲဒၣ်ဒီး လီၤတံၢ်တမီၣ်န့ၣ်က့လီၤ. လၢခံန့ၣ် ယိၤတၢ်ကစီၣ်န့ၣ် ဖျါထီၣ်ကဒီး ဘၣ်ခံသီသၢသီညါ အဝဲကွဲးဝဲဒၣ်ဒီးအဗျူဟာတဂၤဂ့ၢ်အံၤလီၤ. ယကွၢ်တၢ်လီၤတိၢ်တၢ်လီၤဆီတအိၣ်ဘၣ်အဃိဒီး ယတတဲပၠးဘၣ် ဒီပုၢ်ဒီဝဲၢ်သ့ၣ်တဖၣ်လၢၤဘၣ်. ဘၣ်ဆၣ်နာ်က့ဒီး လၢပယီၤတၢ်ကစီၣ်ဒီး အဝဲ လူၤပိာ်ထွဲဝဲဒၣ်ဗျူဟာ အကစီၣ်ကစီဒီ အဃိသတးဒီးန့ၣ်ဒီး ဒ်အပူၤကွံာ်အသိးလီၤ. ယတဲပၠးဒီပုၢ်ဒီဝဲၢ်သ့ၣ်တဖၣ်လၢအဝဲ ဟဲထီၣ်ပဲာ်ထံနီၤဖးဝဲဒၣ် ပျီပျီဖျါဖျါ ပျီပျီရှဲရှဲ ဆၢတ့ကလးတဲဝဲဒၣ်ဒ်န့ၣ် အဃိသတးဒီးန့ၣ်ဒီး ဖဲ 29 သီန့ၣ် ဘၣ်တၢ်မၢလဲၤကွဲးလီၤဝဲဒၣ်အမံၤတဲဝဲဒၣ် လၢ တၢ်ဂ့ၢ်ဒ်သိးယဖးဖျါထီၣ်မူကီၢ်န့ၣ် ကကွဲးလီၤအမံၤတဲဝဲဒၣ် ကွဲးလီၤမံၤကွဲးလီၤသး ဟံးအီၤတၢ်ကမၣ်မနုၤလဲၣ် တၢ်ကဒုးဃာ်အီၤဆံးယံာ်န့ၣ်လီၤ. အခီပညီန့ၣ် တၢ်ကမၣ်မးန့ၣ် ပှၤဟံးအီၤတဘၣ်ဒံးဘၣ်တုၤလၢခါအံၤ ဝံၤဘျီန့ၣ်ဒီး တၢ်ကဒုးဃာ်အီၤန့ၣ် ဆံးယံာ်လဲၣ်မးန့ၣ် တယာ်တဘၣ်ဒံးဘၣ်. အခီပညီန့ၣ် ကအိၣ်ဘၣ်အိၣ်ဝဲဒၣ်ပှဲၤနံၣ်ပှဲၤလါပှဲၤသီလဲၣ်န့ၣ် တၢ်တယာ်ဝဲဒၣ်မးတဘၣ်ဒံးဘၣ်. အခီပညီတၢ်စံၣ်ညီၣ်န့ၣ် တဖျါထီၣ်ဒံးဘၣ်. ဝံၤလီၤခံထံၣ်တထံၣ်န့ၣ် ကွဲးဝဲဒၣ်ဒ်အံၤ ပှၤသးဝံၣ်တၢ်ဖိဗျူဟာ ဗျူဟာဖဲလါမ့ၤ 24 သီန့ၣ် ဘၣ်တၢ်ဖီၣ်အီၤလၢသုးကီၣ်ကး သုးကယံာ် ဝံသးစူၤ သုးကီၣ်ကး သုးကယံာ်တနၣ်ရံၣ်ဝံၤအလီၢ်ခံ အတၢ်ဂီၤဟဲဖျါထီၣ်ဝဲဒၣ်လၢသုးကီၣ်ကးတၢ်ကစီၣ် media လၢအဟ့ၣ်ဒုးကမၣ်ပှၤတၢ်ထံၣ် တၢ်ဆိကမိၣ် အ channel ဝံသးစူၤ အ channel ဒုးကမၣ်အဝဲဒၣ် အဝဲဒၣ်သုးကီၣ်ကးတၢ်ကစီၣ် media လၢအဟ့ၣ်ဒုးကမၣ်ပှၤတၢ်ထံၣ်ပှၤတၢ်ဆိကမိၣ်အဆၢနီၤပူၤ လၢတၢ်ဂီၤမူန့ၣ် ပှၤသီၣ်ဒူၣ်ချၢဃာ်အစု ဒီးထးကျီၤလဲးထံး လၢအလီၢ်ခံတကပၤ အမဲာ်သၣ်ဒီးအထးခိၣ်န့ၣ် အိၣ်ဒီးအပူၤလီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးခံထံၣ်တထံၣ် တဲဝဲဒၣ်လၢ အဝဲဖဲ 24 သီန့ၣ်ဒီး အဝဲပဲာ်ထံနီၤဖးဝဲဒၣ် အကီၢ်ခိၣ်ဝံၤဘျီမ့ၣ်အူ ပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်ဝံၤန့ၣ် တၢ်ကစီၣ်တဲဝဲဒၣ်လၢပှၤဖီၣ်အီၤ ဒီးပှၤဖီၣ်အီၤဝံၤဘျီန့ၣ်ဒီး လၢပယီၤအတၢ်ကစီၣ် media ပူၤန့ၣ် ပာ်ဖျါထီၣ်ဝဲဒၣ်လၢအတၢ်ကမၣ်န့ၣ် တဲဝဲဒၣ်လၢ ဒုးကမၣ်ပှၤတၢ်ထံၣ် တၢ်ဆိကမိၣ်တဲဝဲဒၣ်ဒ်န့ၣ် အခီပညီန့ၣ် မ့ၢ်တၢ်ကမၣ်အခီပညီခီဖျိလၢ ဗျူဟာ အတၢ်ကတိၤအဃိသတးန့ၣ်ဒီး ကဆှၢကမၣ်ဝဲဒၣ်ပှၤဂၤ အတၢ်ထံၣ်အတၢ်ဆိကမိၣ်ဒ်န့ၣ် ဘၣ်မနုၤအဃိသတးလဲၣ် ပယီၤအတၢ်ကစီၣ်န့ၣ်ဒုး အဲၣ်ဒိးတဲဝဲဒၣ်လၢပှၤဝဲအံၤတဲတၢ်တမ့ၢ်တတီဘၣ် ခီဖျိလၢတဲတၢ်တမ့ၢ်တတီဘၣ်အဃိသတးဒီးန့ၣ် အဝဲဒၣ် ဝဲအံၤမ့ၢ်ဝဲဒၣ်တၢ်ကမၣ်န့ၣ်လီၤ. တဲတၢ်တမ့ၢ်တတီဘၣ်ဒီး ပှၤကနာ်အီၣ်ဘၣ်ဖုးအီၤဒ်န့ၣ်မး ပှၤထံးဃာ်စုလၢလဲၤထံးဝံၤဘျီန့ၣ် တဲဝဲဒၣ်အမဲာ်သၣ် ဒီးအထးခိၣ်န့ၣ် အိၣ်ဒီးအပူၤလီၢ်န့ၣ်လီၤ. အဃိသတးဒီး ကဘၣ်တၢ်မၤဒၢၣ်အီၤ ဘၣ်မတၤလဲၣ် ဖဲတိခိၣ်တထံၣ်န့ၣ် တဲဝဲဒၣ်လၢတၢ်မၤအၢမၤသီမၤပယွဲၢ်အီၤ ခံထံၣ်ထံၣ်န့ၣ် တဲဝဲဒၣ်အထးခိၣ်န့ၣ် အိၣ်ဒီးအပူၤလီၢ် မ့ၢ်ပှၤကထိပှၤကဒိပှၤကတီၤ ချုးတဘျုးထံၣ်ဒၣ်ဃီ ယဆိကမိၣ်ဒ်န့ၣ် ဒီးသၢထံၣ်တထံၣ်န့ၣ် တဲဝဲဒၣ်တၢ်မၤဆါပယွဲၢ်အီၤ တၢ်ဂီၤဟဲဖျါထီၣ်ဝံၤအလီၢ်ခံ လါမ့ၤ 26 သီန့ၣ် တၢ်ကစီၣ်ဟးထီၣ်လၢအသံအဃိ အဟံၣ်ဖိဃီဖိ ဒီးအ fan တဖၣ် ဘၣ်ယိၣ်ဘၣ်ဘှီတၢ်ဒိၣ်မးလီၤ. ဖဲ 26 သီနံၤန့ၣ် အဝဲဒၣ်တၢ်ကစီၣ်ဟဲဖျါထီၣ်ဝဲဒၣ်နီၤလၢ ပကတဲတ့ၢ်မး ပှၤမၤသံကွံာ်အီၤလံ တဲဝဲဒၣ်ဒ်န့ၣ် ဖဲ 26 သီလါမ့ၤ ဖဲအပူၤကွံာ်န့ၣ် ဘၣ်ဆၣ်သနာ်က့န့ၣ်ဒီး ခီဖျိလၢတၢ်ဂ့ၢ်တၢ်ကျိၤတခါအံၤ တဲဝဲဒၣ်အဒူၣ်ဖိထၢဖိ ဒီးအ fan club သ့ၣ်တဖၣ်န့ၣ်ဒီး အိၣ်ဒီးတၢ်ဘၣ်ယိၣ်ဘၣ်ဘှီဒိၣ်မး မ့ၢ်အသံနီၢ်ကီၢ်ဧါ ကကန့ၣ်မ့ၢ်နီၤ. ဒီးလွံၢ်ထံၣ်တထံၣ်န့ၣ် တဲဝဲဒၣ်တနံၤညါအံၤ ဖဲတၢ်ထုးထီၣ်ဖျါထီၣ်အီၤ ဖဲရူအဆၢကတီၢ် ပထံၣ်လိာ်သးဒီးအီၤ ပတထံၣ်န့ၢ်အတၢ်အိၣ်သးအၢအၢသီသီဘၣ်န့ၣ် ပှၤလၢဘူးဒီးအဟံၣ်ဖိဃီဖိဝဲန့ၣ် တဲဝဲဒၣ်န့ၣ်လီၤ. ပှၤလၢဖဲအခီပညီတနံၤညါအံၤန့ၣ် အခီပညီကဘၣ်မ့ၢ်ဝဲဒၣ်ဖဲ 29 သီန့ၣ် ပှၤလၢအအိၣ်ဘူးဝဲဒၣ်ဒီး အသ့ၣ်ညါလီၤသးဒီး ဗျူဟာ အဒူၣ်ဖိထၢဖိသ့ၣ်တဖၣ်န့ၣ် တဲဝဲဒၣ်လၢရူပူၤန့ၣ် ဘၣ်တၢ်ထုးဖျါထီၣ်အီၤ တဲဝဲဒၣ်လၢပထံၣ်ဘၣ်အီၤ ဘၣ်ဆၣ်သနာ်က့န့ၣ်ဒီး တဲဝဲဒၣ် အတၢ်အိၣ်သးလၢအၢအၢသီသီဒု တဲဝဲဒၣ် တအိၣ်ဘၣ် အဲၣ်ဒိးတဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး မ့မ့ၢ်လၢတၢ်အိၣ်သးအၢအၢသီသီမ့ၢ်တအိၣ်ဘၣ်န့ၣ်ဒုဒီး ခီပညီ ပကတဲတ့ၢ်မးလၢအဝဲဒၣ် အ့အ့စ့စ့ဒ်လီၤ. ဘၣ်ဆၣ်သနာ်က့ မ့ၢ်ပှၤမၤဒၢၣ်ဒီး ပှၤကမၤဒၢၣ်အီၤလံ. မ့မ့ၢ်လၢနးနးကျံၤကျံၤအဂီၢ်ဒု ဖျါလၢပှၤလၢအလဲၤထံၣ်ဘၣ်အီၤသ့ၣ်တဖၣ်န့ၣ် တဲဝဲဒၣ်လၢတၢ်ဘၣ်ယိၣ်ဘၣ်ဘှီတအိၣ်ဘၣ်န့ၣ်လီၤ. ကဲလၢအကတၢၢ်တထံၣ်န့ၣ် တဲဝဲဒၣ်ဖီၣ်ဝဲ ဗျူဟာ ဝံၤအလီၢ်ခံ ဖဲလါမ့ၤ 27 သီအနံၤန့ၣ် လဲၤနုာ်လီၤဃိဝဲအဒၢး ဒီးဘၣ်လၢအမါဟးတလၢဝံၤအလီၢ်ခံ တထံၣ်ဝဲအမါဘၣ် ဒီးက့ၤကိးဝဲအမိၢ် လၢကဝီၤဒ့ရူန့ၣ်လီၤ. အဝဲန့ၣ်ပယီၤသုး အါတက့ၢ်လၢအဝဲမၤတၢ်ကန့ၣ်လီၤ. ဖီၣ်ပှၤကစၢ်ဝံၤန့ၣ် အသးတမံဒံးဘၣ် ကဘၣ်လဲၤကွၢ်ထံကွၢ်ဆးလၢပှၤဒၢးပှၤလီၢ်ဒံး အနီၢ်ကီၢ်န့ၣ် ဆ့ၣ်နီၤတၢ်တီၤဒံးဘၣ်ဒီးကလဲၤကိးဝဲဒၣ်အမါလီၤ. ကဟဲက့ၤသံကွၢ်သမံသမိးဝဲဒၣ် ဘၣ်ဆၣ်သနာ်က့န့ၣ်ဒီး အတၢ်န့ၣ် ပကတဲတ့ၢ်မးလၢတထံၣ်ဝဲဒၣ်အမါဘၣ် အဃိသတးန့ၣ်ဒီး ပဟဲက့ၤကိးဝဲဒၣ်လၢအမိၢ် ဟဲက့ၤကိးဝဲဒၣ်လၢကဝီၤဒ့အရူ ယဆိကမိၣ်သးကသံကွၢ်သံဒိးဝဲဒၣ်တၢ်ကအိၣ်တဘျုးမျိုးညါဒံးန့ၣ်လီၤ. အဝဲန့ၣ် မ့ၢ်ဝဲဒၣ် ဗျူဟာ အတၢ်ကစီၣ်လၢ အဝဲဒၣ် ပကတဲတ့ၢ်မးလၢ update တဂ့ၤ ဘၣ်ဆၣ်သနာ်က့တၢ် update တခါအံၤန့ၣ် တုၤဝဲဒၣ်ဖဲ 29 သီလီၤ. 30, 31 သီခီန့ၣ်ဒီး မ့ၢ်တၢ်အိၣ်သးတၢ်မၤသးဒ်လဲၣ်ဒုးတဲတဘၣ်ဘၣ်. အဝဲန့ၣ်ဒီး ဒုးသ့ၣ်ညါကဒါက့ၤ ပှၤကွၢ်တၢ်ကစီၣ်ဖိသ့ၣ်တဖၣ်လၢပယီၤတၢ်ကစီၣ် ပာ်ဖျါဝဲဒၣ်လၢအတသံဒံးဘၣ်, အတသံဒံးဘၣ်. ယဆိကမိၣ်သးမ့ၢ်သံဘၣ်ဖုးနီၢ်ကီၢ်သၢပျၢၤဒုး အဒူၣ်ဖိထၢဖိ လၢ media ပူၤဒုး ပှၤကဖိးလီၤတၢ်ဂီၤကအိၣ်ဒၣ်ဃီ, ဘၣ်မနုၤအဃိသတးလဲၣ် လၢအပူၤကွံာ်ပယီၤ ဖီၣ်ချုးပှၤကညီ ဖီၣ်ချုးပှၤလၢအတၢ်ထံၣ်တလီၤပလိာ်ဘၣ်သ့ၣ်တဖၣ်က့ၤဒီး မၤဒၢမၤလီၤဝဲဒၣ်သံသုဘၣ်, တၢ်တဒူၣ်န့ၣ်ဒီး ပထံၣ်ဘၣ်လၢ media ပူၤဂီၢ်မုၢ်ဂီၢ်ပၤလီၤ. ဖဲအသုဝဲသ့ၣ်တဖၣ် ဟံးဆူၣ်တၢ်စိတၢ်ကမီၤဝံၤသီသီအခါန့ၣ်, အဃိသတးဒီး မ့မ့ၢ်လၢ ဗျူဟာ ဒီး ယဆိကမိၣ်တၢ်တၢ်ကစီၣ် ပတထံၣ်လၢဟးထီၣ်လီၤတိၢ်လီၤဆီနီတမံၤဒံးဘၣ်ဒီး ကမ့ၢ်လၢအဝဲဒၣ်တၢ်အိၣ်သး okay ဒံးလီၤ ကကန့ၣ်မ့ၢ်နီၤ. Okay, ဒုးသ့ၣ်ညါအါထီၣ် ဘၣ်ဃးဒီး ဗျူဟာ ကစီၣ် တၢ်အိၣ်သးထဲထဲအံၤလီၤ. တၢ်ဘျုး.